ဒီပုၢ်ဒီဝဲၢ် ဂီၤလၢအဂ့ၤကိးဂၤဒဲး, အိၣ်ဆူၣ်အိၣ်ချ့ကိးဂၤဒဲးနီၤ, ဒီပုၢ်ဒီဝဲၢ် မိၢ်ပၢ်သရၣ်သမါ ကၠီနီၤပုၢ်ဝဲၢ်ကိးဒံကိးဂၤဒဲးမ့ၢ်နီၤ. တဂီၤညါအံၤ အဲၣ်ဒိးဟဲတဲပၠး ဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤတၢ်ကစီၣ်ဒီး ကအိၣ်ဝဲဒၣ်သၢပတီၢ်မ့ၢ်နီၤ. သနာ်က့ တၢ်ဆၢကတီၢ်ဒီးစဲးခံတစဲးနီၤ, ခီဖျိလၢဟဲက့ၤဒီးကွဲးတၢ်ကစီၣ်တခီခီမ့ၢ်နီၤ, ဒီးတၢ်ကစီၣ်လၢ ဘၣ်ဃးလၢပကညီဖိအကျါဒ်န့ၣ် ကတဲပၠးဒီပုၢ်ဒီဝဲၢ်လၢတၢ်ဂ့ၢ်ဒုးကအိၣ်ဝဲသၢခါ မ့ၢ်ဝံၤဒီးတၢ်ကစီၣ် ကစဲးကစီးအဂၤဖးကအိၣ်ပိာ်ထွဲထီၣ်သးကအိၣ်ဝဲဒ်န့ၣ်မ့ၢ်နီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်တၢတခါန့ၣ်နီၤ ပသ့ၣ်ညါဘၣ်ဝဲဒၣ်လၢ ဖဲလါ February 2 သီ ဟါလီၤခီ 9 နၣ်ရံၣ်န့ၣ် ဖဲရၤမတံအဝ့ၢ် ကဝီၤဒ့ခံန့ၣ် DKBA အကျိုးပြု မၤဝဲဒၣ် ခီပညီ မၤဝဲဒၣ်တၢ်တၤကျိၣ်တၤစ့ အါဝၤဒ့နီၤ, မၤဝဲဒၣ်အါဝၤဒ့အဝါသ့ၣ်တဖၣ်န့ၣ် သုးမီၤစိရိၤနုာ်လီၤဖီၣ်ဝဲဒီး သုးမီၤစိရိၤမၤဟးဂီၤဝဲဒၣ် အါဝၤဒ့ အဝဲအဝါသ့ၣ်တဖၣ်န့ၣ်လီၤ. ခီပညီ တၢ်တၤကျိၣ်တၤစ့အလီၢ်မ့ၢ်နီၤ, လၢပှၤမၤဝဲဒ်သိးဘူၣ်ပှဲၤဝဲတခါန့ၣ် တၢ်ဂ့ၢ်တခါ ဒီးတၢ်ကစီၣ်ခံခါတခါန့ၣ် ဘၣ်ဃးဝဲဒၣ်လၢ KNU KNLA သုးက့နီၣ်ဂံၢ် 6 နီၤ, ဟီၣ်ကဝီၤလၢပသ့ၣ်ညါဝဲကီးတရံးဝ့ၢ်ကလံၤစိးတကပၤ လၢပမ့ၢ်တဲလၢဟီၣ်ကဝီၤတၢ်လီၢ်လၢ KNU အဝဲဒၣ် ဒူပျၢ်ယၤကီၢ်ရ့ၣ်ဒီးဖၣ်အၣ်ကီၢ်ရ့ၣ် လၢအမ့ၢ်ဝဲဒၣ်ကီးတရံးကီၢ်ဆၣ်ဒီးတနံဆါကီၢ်ဆၣ်အဆၢနီၤ, တၢ်ဒုးကဲထီၣ်လၢလၢန့ၣ် သဝီဖိလၢအဃ့ၢ်တၢ်ဒုး ဒီးဟဲက့ၤလၢသဝီပူၤ ဟံၣ်ဖိဃီဖိဃုဂၤလီၤမၢ်ဝဲ တုၤလၢခဲအံၤတၢ်ဃုဝဲ ထူးအထံး တၢ်ဃုဝဲပရၢပစၢၢ်တဘၣ်ဘၣ်ဒီး အဘူးအတံၢ်သ့ၣ်တဖၣ်နာ်ဝဲဒၣ်လၢသုးမီၤစိရိၤဒီး DKBA ပိာ်ပံာ်အပှၤသ့ၣ်တဖၣ်မၤသံဒီး မၤလီၤမၢ်ဝဲအကၠိၣ်န့ၣ်လီၤ. တၢ်ဂ့ၢ်တခါ ဒီးတၢ်ကစီၣ်လီၢ်ခံကတၢၢ်သၢတခါန့ၣ် ဘၣ်ဃးဝဲလၢ KNU ဒူသထူၣ်ကီၢ်ရ့ၣ်နီၤ သုးက့ 1 ဟီၣ်ကဝီၤလၢပသ့ၣ်ညါဝဲဒၣ်ကၠဲၣ်ထိးကီၢ်ဆၣ်မ့ၢ်နီၤ သုးမီၤစိရိၤကဘီယူၤ ဟဲတၢၤလီၤကဒီးဝဲဒၣ်မ့ၣ်ပိၢ်တၢ်ဂ့ၢ်သ့ၣ်တဖၣ်န့ၣ်လီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် ဒ်ပသ့ၣ်ညါအသိးမ့ၢ်နီၤ အဝဲဒၣ် အဝဲမၠၣ်ဝတံၣ်အဝ့ၢ် ပကတဲမးလၢမၠၣ်ဝတံၣ်ရၤမတံအဝ့ၢ်ဒီး အိၣ်တၢ်လီၢ်ဟီၣ်ကဝီၤဖဲလဲၣ်ဒီး ပှၤသ့ၣ်ညါလံမ့ၢ်နီၤ ပကိးထီၣ်ကိးမုၢ်နံၤဒဲးလီၤအဃိန့ၣ် ရၤမတံအဝ့ၢ်နီၤ မ့ၢ်ဝဲဝ့ၢ်တဝ့ၢ်လၢ မ့ၢ်ဝဲဒၣ်ကီၢ်ဆၢအဝ့ၢ် ကီၢ်ကၠီၣ်တဲၣ်ဒီး အဝဲဒၣ်ကီၢ်သူလ့ၤကီၢ်ဆၢပကတဲမ့ၢ်နီၤ ကညီကီၢ်ဒီး အဝဲကီၢ်ကၠီၣ်တဲၣ်ကီၢ်ဆၢ ဟီၣ်ကဝီၤတၢ်လီၢ်ဖဲန့ၣ်နီၤ DKBA မၤဝဲဒၣ်အါဝၤဒ့ ဝါအံၤမ့ၢ်နီၤ ခီပညီန့ၣ် အါဝၤဒ့နီၤ ခီပညီတၢ်မၤဝဲတၢ်တၤကျိၣ်တၤစ့ လီၢ်အဝါတဝါနီၤ ဒီးသုးမီၤစိရိၤနုာ်လီၤဖီၣ်ဝဲသ့ၣ်ဒီး သုးမီၤစိရိၤမၤဟးဂီၤဝဲဒၣ်န့ၣ်လီၤ. တၢ်ကဲထီၣ်သးန့ၣ် မ့ၢ်ဝဲဒၣ်ဆၢကတီၢ်ဖဲလါ February 2 သီ 2026 ကဘၣ်ဝဲဒၣ်ဖဲမုၢ်ဟါလီၤ 9 နၣ်ရံၣ်တခီအဆၢကတီၢ် ဖဲနီၤ ရၤမတံအဝ့ၢ်ပူၤနီၤ DKBA မၤဝဲဒၣ်တၢ်တၤကျိၣ်တၤစ့ အါဝၤဒ့အဝါန့ၣ် သုးမီၤစိရိၤသုးနုာ်လီၤဖီၣ်ဝဲပှၤဂဲၤတၢ်တၤကျိၣ်တၤစ့တဖၣ်ဒီး က့ၤဖီၣ်ဝဲဒၣ်ဒီး DKBA အပှၤလၢအမၤအါဝၤဒ့ဝါ ကအိၣ်ဝဲဒၣ်ပှၤခဲလၢာ်အဂၤ 18 ဂၤဃၣ်ဃၣ်အဂ့ၢ်န့ၣ်လီၤ. တဲဝဲဒၣ် တၢ်ဂ့ၢ်အံၤ မၠၣ်ဝတံၣ်ပှၤဝ့ၢ်ဖိလၢအထံၣ်ထွဲတၢ်တဖၣ်စံးဝဲအသိးသ့ၣ်ညါဘၣ်န့ၣ်လီၤ. ရၤမတံဝ့ၢ်ကဝီၤဒ့ခံလၢအမ့ၢ်ဝဲဒၣ်ကိးဒၣ်လၢ ခိၣ်စၣ်ဝိ ခိၣ်စၣ်ဝိ ကိးဒၣ်ခိၣ်စၣ်ဝိဘီလိကွ့ အဖျၢၣ်ထူပျီဖဲဖဲန့ၣ်မ့ၢ်နီၤ တၢ်မၤဝဲဒၣ် DKBA တဖၣ်မၤဝဲဒၣ် အါဝၤဒ့ဝါအံၤ သုးမီၤစိရိၤတဘၣ်အသးဘၣ်ဒီး သုးမီၤစိရိၤစံးဝဲ တန့ၢ်ဘၣ်တၢ်ပျဲဘၣ်ဒီး သုးမီၤစိရိၤနုာ်လီၤမၤဟးဂီၤက့ၤဝဲအါဝၤဒ့ဝါဝံၤ က့ၤဖီၣ်ဝဲဒၣ် DKBA အပှၤလၢအဒုးအိၣ်ထီၣ်တၢ်လိာ်ကွဲတၢ်တၤကျိၣ်တၤစ့တဖၣ်လီၤ. တၢ်နီၢ်နီၢ်န့ၣ် သဝီဖိသ့ၣ်တဖၣ်စံးဝဲဒ်အံၤ, တၢ်မၤဝဲဒၣ်စ့ပွဲဒီး ပယီၤကိးဒၣ်စ့ပွဲဒီးန့ၣ် ခီပညီဒ်သိး ယိၤနသုထံၣ်လီၤမ့ၢ် ယိၤမၤပှၤမၤဘူၣ်မၤပွဲ ဒီးပှၤဆါတၢ်ပှ့ၤတၢ်ဒ်န့ၣ်မ့ၢ်နီၤ ပှၤဆါတၢ်ပှ့ၤတၢ်သဲးဆါအီၣ်ကိၣ်ဆါအီၣ်နီၤ မၤဘူၣ်မၤပွဲဒီးအိၣ်ဒ်သိးပှၤလဲၤလိာ်ကွဲနီၤ ကဒီး တၢ်တၤကျိၣ်တၤစ့လၢအစံးသ့ၣ်တဖၣ်အိၣ်မ့ၢ်နီၤ ဒ်သိးလၢကဒီးပှၤလဲၤခးလိာ်ကွဲတၢ်ဂီၤဖိသဲး ဒီးပှၤဒၢးတၢ်အူရ့သဲးယါန့ၣ်မ့ၢ်နီၤ ဒ်န့ၣ် ပှၤမၤဝဲဒၣ်စ့ပွဲဒီးကိးဒၣ်မ့ၢ်နီၤ ဘူၣ်ယါန့ၣ်မ့ၢ်နီၤ ခီပညီတၢ်ယီၤထီၣ်ဘူၣ်ယါန့ၣ်ဒီးပှၤမၤဘူၣ်န့ၣ် တဲဝဲဒၣ် တၢ်ဆါတၢ်ပှ့ၤတၢ်ပတီၢ်ဖဲန့ၣ်အခါန့ၣ်နီၤ သုးမီၤစိရိၤန့ၣ် ဟ့ၣ်ဝဲအခွဲးလီၤ. ပမ့ၢ်တဲသုးမီၤစိရိၤတမၤတံာ်တာ်အီၤ ဟ့ၣ်ဝဲဒၣ်အခွဲးလီၤ ပတီၢ်ယါန့ၣ်မ့ၢ်နီၤ မၤဘူၣ်မၤပွဲယါန့ၣ် ဒီးမ့မ့ၢ်လၢ DKBA တခီန့ၣ် တဲဝဲဒၣ်နီၤ အဝဲသ့ၣ်လဲၤငါပၠးဝဲဒၣ်တစၤ တဲဝဲဒၣ်မ့ၢ်နီၤ ငါဝဲဒၣ်တစၤစ့ၢ်ကီး ဒီးစၤဟဲဂဲၤကရံၣ်န့ၣ် တၢ်ဂ့ၢ်ကီတအိၣ်ဘၣ် ပှၤလဲၤငါတစၤ စၤဟဲဂဲၤကရံၣ်န့ၣ် ဘၣ်ဆၣ်သနာ်က့ တဲဝဲဒၣ် DKBA န့ၣ် မၤအါထီၣ်ကဒီးဝဲဒၣ်လၢ တဲဝဲဒၣ် တၢ်တၤကျိၣ်တၤစ့အါဝၤဒ့မ့ၢ်နီၤ အပွဲ ခီပညီဒ်သိး ဖဲဝါ အၣ်ခလိဝါနီၤ ပှၤထိမတၤလဲၣ်နံၤဒီးမတၤလဲၣ်နီၤ လၢပနီၢ်ဆံးခါန့ၣ် လၢသဝီန့ၣ် အါမးဒ်အဒ်သိးပှၤမ့ၢ်မၤ အဝဲဒၣ် အဝဲတၢ်ယီၤထီၣ်န့ၣ်နီၤ အဝဲဒ်သိး ယၤညိသိဘှဲသဲးချၢၣ်ပှဲသဲးန့ၣ် အဝဲမုာ်မးပလဲၤထိအကလိာ်သ့ၣ်မနုၤ တၢ်လိာ်ကွဲအိၣ်မံမံလီၤနီၤ အဝဲဒၣ်ဟဲကၠီတဂၤဒီးခိးပှၤဟးလံၤပၠးဝဲဒ်န့ၣ် တၢ်တဖၣ်န့ၣ် ဒီးဖဲန့ၣ်အခါန့ၣ် တဲဝဲဒၣ်ခီဖျိလၢတၢ်ဂ့ၢ်အံၤအဃိန့ၣ် တဲဝဲဒၣ်မ့ၢ်နီၤ အဝဲသုးမီၤစိရိၤန့ၣ် တၢ်တဘၣ်အသးဘၣ်ဒီးနုာ်လီၤဖီၣ်ဝဲဒၣ်န့ၣ်လီၤ. နုာ်လီၤဖီၣ်ဝဲတကးဘၣ်မဲာ်ညါန့ၣ် သုးမီၤစိရိၤက့ၤဖီၣ်ဝဲဒၣ်တဲဝဲဒၣ်ပၣ်ဃုာ်ဒီး DKBA ပှၤအပှၤဖဲန့ၣ်ပၣ်ဃုာ်စ့ၢ်ကီးဒီး ပှၤလၢအကဲဝဲဒၣ် အခိၣ်လိာ်ဒဲ ဖဲဒဲ ဒီးပှၤထိနံၤဒီး ကိးဒၣ်နံၤဒီး ပှၤထိနံၤဒီး ကမ့ၢ်ဝဲဒၣ်ဒ်သိး တၢ်လိာ်ကွဲတၢ်တၤကျိၣ်တၤစ့တခါခါမ့ၢ်နီၤ အဒဲ ပှၤကဲဝဲဒဲဖိတဖၣ်န့ၣ်စ့ၢ်ကီးဒီး က့ၤဖီၣ်ဃုာ်စ့ၢ်ကီးဒီး တဲဝဲဒၣ်ပၣ်ဃုာ်ဝဲဒၣ်ဒီး ပှၤပိာ်မုၣ်လၢအထိ အခိၣ်လိာ်ဒီးအဒိဖဲသ့ၣ်တဖၣ် ပှၤက့ၤဖီၣ်ဃုာ်ဝဲစ့ၢ်ကီးန့ၣ်လီၤ. သုးမီၤစိရိၤက့ၤဖီၣ်ဝဲဒၣ်ပှၤသ့ၣ်တဖၣ်အံၤန့ၣ် တဲဝဲဒၣ်မ့ၢ်နီၤ သုးမီၤစိရိၤစံးဝဲဒၣ် တၢ်မ့ၢ်ဟဲရ့ထီၣ်က့ၤအဝဲသ့ၣ်တဂၤလၢစ့ပယီၤအကလီၢ် 60 ကၠးန့ၣ် တၢ်ကပျၢ်လီၤက့ၤပှၤသ့ၣ်တဖၣ်အံၤန့ၣ်လီၤ တဲဝဲဒၣ်. ဒီးတၢ်ဂ့ၢ်အံၤတခီန့ၣ် ဒ်ဟီၣ်ကဝီၤသဝီဖိသ့ၣ်တဖၣ် ဝီဝံၣ်ဖိသ့ၣ်တဖၣ်စံးဝဲဒၣ် တၢ်လၢတၢ်တၤကျိၣ်တၤစ့တခါအံၤန့ၣ် တဲဝဲဒၣ်တမ့ၢ်ထဲလၢ DKBA တဖုအံၤမၤဘၣ်. ရၤမတံအဝ့ၢ်ကဝီၤဒ့ 1 တုၤလၢကဝီၤ 7 န့ၣ် ကယဲၢ်မ့ၢ်အဖီၣ်စုကဝဲၤအိၣ်ဖဲရၤမတံအဝ့ၢ်ပူၤ DKBA, PC, BGF, KNA ဒီး သုးမီၤစိရိၤပၢၤကီၢ်ဒီး ကိးဝဲဒၣ်လၢ ပျူစောထီး ပြည်သူ့စစ် သ့ၣ်တဖၣ်မ့ၢ်နီၤ ခီပညီန့ၣ် တဖၣ်န့ၣ် တဲဝဲဒၣ်မၤသကိးဝဲတၢ်တၤကျိၣ်တၤစ့အဝၤဒ့ဝဲဒ်အံၤ အိၣ်ဝဲဒၣ်ဝးဝး လၢရၤမတံဝ့ၢ်ကဝီၤဒ့ 1 တုၤလၢ 7 အပူၤန့ၣ် အိၣ်ဝဲဒၣ်ထီဘိစ့ၢ်ကီးန့ၣ်လီၤ. အဝဲန့ၣ်တၢ်ဂ့ၢ်တၢ်ကျိၤ တၢ်ဂ့ၢ်တၢ်ကျိၤတၢတပတီၢ်နီၤ. ဒီးပကလဲၤကဒီးတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါ ဘၣ်ထွဲဘၣ်ဃးဝဲလၢကမျၢၢ်သၢဂၤလီၤမၢ်မ့ၢ်နီၤ, ကမျၢၢ် sorry ကမျၢၢ်ဃုဂၤလီၤမၢ် ဒီးပှၤဃုဂၤအံၤမ့ၢ်ဝဲဒၣ်ကညီဖိခဲလၢာ်န့ၣ်လီၤ. ဒီးတၢ်တယာ်ဝဲလၢ DKBA ပိာ်ပံၣ်အပှၤဒီးသုးမီၤစိရိၤမၤသံကွံာ်ဝဲဒၣ်. တၢ်ဂ့ၢ်အံၤဒ်အံၤ တဲဝဲဒၣ် ဟီၣ်ကဝီၤတၢ်လီၢ်လၢအမ့ၢ်ဝဲ KNU KNLA သုးက့နီၣ်ဂံၢ် 6 ကီးတရံးဝ့ၢ်ကလံၤစိး ကမျၢၢ်လၢအဃ့ၢ်တၢ်ဒုးဒီး ဟဲက့ၤလၢသဝီပူၤဃုဂၤလီၤမၢ်လၢတၢ်ဘၢၣ်စၢၤ KNU ဒူပျၢ်ယၤကီၢ်ရ့ၣ် ကီးတရံးကီၢ်ဆၣ် ကီးတရံးဝ့ၢ်ကလံၤစိး ပှၤကမျၢၢ်လၢအဃ့ၢ်တၢ်ဒုးဟဲက့ၤလၢသဝီပူၤ ဟဲက့ၤလၢကျဲအခါ လၢအမ့ၢ်ဝဲဒၣ် ကီၢ်ဖယၣ်သဝီဖိဃုဂၤအံၤ တုၤဆၢကတီၢ်ခဲအံၤ ပှၤတထံၣ်ဒံးဝဲ အဝဲသ့ၣ်အဂ့ၢ်အကျိၤအထိးအနါ အပရၢပဆၢနီတမံၤလၢၤဘၣ် လီၤမၢ်ဝဲဒၣ်န့ၣ်လီၤ. ဖဲသဝီပူၤန့ၣ် သဝီပူၤသဝီခိၣ်ထီၣ်န့ၣ် သုးမီၤစိရိၤဒီး DKBA တဖၣ် ဖီၣ်အဝဲသ့ၣ်ဝံၤ မၤသံကွံာ်ဝဲဒီး မၤလီၤမၢ်ကွံာ်ဝဲအဝဲသ့ၣ်သံအကၠိၣ်သ့ၣ်တဖၣ်န့ၣ် သဝီဖိသ့ၣ်တဖၣ်တယာ်ဝဲဒၣ်န့ၣ်လီၤ. ဆၢကတီၢ်ဖဲလါ January 18 သီ 2026 အဆၢကတီၢ်န့ၣ် မီၤစိရိၤစုတီၤဖီလာ် ဒူသဝီခိၣ်နၢ်သ့ၣ်တဖၣ် ဒီး DKBA ပိာ်ပံၣ်အပှၤတဖၣ်န့ၣ် တဲန့ၢ်ဝဲကမျၢၢ်လၢတၢ်ကဘၣ်မၤတၢ်ဃုထၢ ပှၤလၢကဘၣ် ပှၤလၢအဃ့ၢ်တဖၣ်ကဘၣ်ဟဲက့ၤဟ့ၣ်တၢ်ဃုထၢ, ကဘၣ်ဟဲက့ၤဟ့ၣ်မဲ, မ့ၢ်တဟဲက့ၤဘၣ်န့ၣ် ပှၤကသ့ကွံာ်ဝဲဒၣ်အဝဲသ့ၣ်ဟံၣ်ဃီကရၢၢ်ဒီးဟီၣ်ခိၣ်ကပ့ၤအဃိ, ပှၤသဝီဖိတနီၤပျံၤတၢ်ဒီး လၢအဃ့ၢ်တၢ်ဒုးအံၤ ဟဲက့ၤနုာ်လီၤဝဲလၢသဝီပူၤ ဒီးဘၣ်တၢ်ဖီၣ်အအိၣ်ဝဲစ့ၢ်ကီး, ဒီးဟံၣ်ဖိဃီဖိတဒူၣ် ပှၤနီၣ်ဂံၢ်ကအိၣ်ဝဲဒၣ် ဃုဂၤအံၤန့ၣ် တဲဝဲဒၣ်မ့ၢ်နီၤ, အကျါန့ၣ် ပၣ်ဃုာ်စ့ၢ်ကီးဒီးဖိသၣ်လၢ 8 လါတဂၤ, ဟဲက့ၤလၢကျဲဒီးလီၤမၢ်ကွံာ်ဝဲလၢသုးမီၤစိရိၤဒီး DKBA ပိာ်ပံၣ်ဆီလီၤဝဲ gate ဟီၣ်ကဝီၤဖဲန့ၣ်န့ၣ်လီၤ. တၢ်ဂ့ၢ်န့ၣ် ဒ် ဘၣ်ဃးတၢ်ဂ့ၢ်အံၤ အဖီခိၣ်နီၤ ဟီၣ်ကဝီၤပှၤသဝီဖိသ့ၣ်တဖၣ်စံးဝဲ, ပှၤတနီၤက့ၤတုၤလၢသဝီပူၤအိၣ်လီၤ. ဘၣ်ဆၣ်တနီၤနီၤ ဘၣ်ဆၣ်ပှၤတနီၤက့ၤတဘူၣ်ဘၣ်, ဒီး တၢ်ဒီဖိမိၢ်ဒီဖိပၢ်နီၤ တၢ်ဒီဘူးဒီတံၢ်ဃုဂၤအံၤန့ၣ် ဟဲက့ၤတုၤဝဲဖဲသဝီခိၣ်ထီၣ် ဖဲသုးမီၤစိရိၤဒီး DKBA ပိာ်ပံၣ်ဆီလီၤဝဲ gate အခါ ဘၣ်တၢ်နၢ်ဟူစ့ၢ်ကီးဝဲလၢဘၣ်တၢ်ဖီၣ်ဝံၤ ဖဲန့ၣ်န့ၣ် တၢ်နၢ်ဟူစ့ၢ်ကီးဝဲလၢကျိ ပှၤခးကျိကလုၢ်တဖၣ်သီၣ်ဝဲ ကအိၣ်လၢ 15 ထံၣ်ညါ ဒီး အဝဲ 15 ထံၣ်ဝံၤ တတီၤဒိၣ်ဒိၣ်န့ၣ် လီၤဂာ်ဒ်သိးပှၤလူၤခးတၢ်န့ၣ် ကျိသီၣ်ကဒီးဝဲန့ၣ်လီၤ. သုးမီၤစိရိၤသုးသ့ၣ်တဖၣ်ဖဲအဆီလီၤသးဖဲကီၢ်ဖယၣ်သဝီခိၣ်ထီၣ်န့ၣ်မ့ၢ်ဝဲဒၣ် သုးမီၤစိရိၤခီၣ်ချ့သုးရ့ၣ် ခမရ 545 ဒီး DKBA သီခါပီၣ်တမူးပိာ်ပံၣ်အပှၤသ့ၣ်တဖၣ်န့ၣ်လီၤ. တၢ်တယာ်ဝဲလၢသုးမီၤစိရိၤဒီး DKBA မၤသံကွံာ်ဝဲပှၤသ့ၣ်တဖၣ်အံၤဝံၤဒီး ကပာ်ဘံၣ်ပာ်ဘၢဝဲအသံကၠိၣ်န့ၣ်လီၤတံၢ်န့ၣ်လီၤ. သဝီဖိသ့ၣ်တဖၣ်စံးစ့ၢ်ကီးဝဲ နံၤဖဲတၢ်ကဲထီၣ်သးနံၤန့ၣ် တၢ်ကဲထီၣ်သးဒီး ပှၤဒူၣ်ဖိထၢဖိတဒူၣ်န့ၣ်န့ၣ် သုးမီၤစိရိၤခးကျိသီၣ် 15 ထံၣ်ဝံၤ ဒီး 15 ထံၣ်ဝံၤ လီၤဂာ်ဒ်သိးလူၤခးကဒါက့ၤဝဲဒၣ်တၢ်လၢ တၢ်ကပိာ်ကပၤန့ၣ် ယံာ်ဝဲမံးနံး 10, တမ့ၢ်လၢ တၢ်ဒုးကဲထီၣ်ဘၣ် ကျိန့ၣ်သီၣ်ထဲတကပၤဒ်န့ၣ်လီၤ. ပှၤလၢ ဒီးဖဲန့ၣ်ဝံၤအလီၢ်ခံတဲဝဲဒၣ်မ့ၢ်နီၤ, ဖဲန့ၣ်ဝံၤအလီၢ်ခံ ပှၤသဝီဖိလၢအဟဲက့ၤတုၤ ဒီးအိၣ်ပာ်စၢၤလၢသဝီပူၤသ့ၣ်တဖၣ်န့ၣ် နၢ်ဟူဝဲကိးဂၤဒဲးလီၤ. ဒူၣ်ဖိထၢဖိတဒူၣ်န့ၣ် ဖဲန့ၣ်ဝံၤအလီၢ်ခံတုၤ ပှၤတထံၣ်လၢ အက့ၤတုၤလၢသဝီပူၤစ့ၢ်ကီးဘၣ်. ပှၤဃ့ၢ်အိၣ်ကဒုလီၢ်အကျါနာ်က့, ပှၤဆဲးကျိးက့ၤလၢတပၤနာ်က့ ပှၤတထံၣ်က့ၤပၢၢ်ထီၣ်လၢၤဘၣ်. ပှၤလၢအသ့ၣ်ညါ သ့ၣ်ခိးအဝဲသ့ၣ်တဖၣ်နီၤ, ဒီးအဘူးအတံၢ်လၢသ့ၣ်ညါလိာ်သးဒီးအဝဲသ့ၣ်တဖၣ် လူၤစဲးအဝဲသ့ၣ် phone နာ်က့ စဲးတန့ၢ်နီတဂၤလၢၤဘၣ်န့ၣ်လီၤ. တဲဝဲဒၣ် ပှၤလူၤဃုနာ်က့ အပြၢပစၢၤတဖျါထီၣ်လၢၤနီတမံၤလၢၤဘၣ် လီၤမၢ်ဝဲ သွံၣ်ကလးန့ၣ်လီၤ. တဲဝဲလီၤမၢ်ဆွံကနၤမ့ၢ်လဲၤတုၤက့ၤလံဝဲတသ့ၣ်ညါဘၣ်နီၤ. ပှၤဒူၣ်ဖိထၢဖိလၢအလီၤမၢ်တဒူၣ်အံၤမ့ၢ်ဝဲဒၣ် သဝီဖိလၢအအိၣ်ဖဲ KNU ဒူပျၢ်ယၤကီၢ်ရ့ၣ် ကီးတရံးကီၢ်ဆၣ် ကီၢ်ဖယၣ်သဝီ သဝီဖိလၢအမ့ၢ်ဝဲဒၣ် စီၤ ကိးဒၣ်လၢစီၤမ့ခၠံ သးနံၣ်အိၣ် 40 နံၣ် ဒီးအမါန့ၣ်မံၤဝဲဒၣ် နါဆိဆိအ့ 39 နံၣ်မ့ၢ်နီၤ, ဒီးအဖိမုၣ်ဖိလၢအမံၤဝဲ နါနွံသစ့ နါနွံသစ့ အိၣ်ဝဲဒၣ် 8 လါနီၤ, ဒီးယဆိကမိၣ်ကညီဟံၣ်ဖိဃီဖိတဒူၣ်အံၤ ကမ့ၢ်ဝဲဒၣ်ကညီဖျၢၣ်မ့ၢ်နီၤ လၢအဝဲဒၣ်ပိၢ်တပၤဒ်န့ၣ် အမံၤသ့ၣ်တဖၣ်အံၤမ့ၢ်နီၤ, ဒီးဖိမုၣ်လၢမ့ၢ်ဝဲဒၣ် နါနွံသစ့ 8 လါ ဒီးအဝဲသ့ၣ်ဒီပုၢ်ဒီဝဲၢ်တမုၢ်တခွါလၢအမ့ၢ်ဝဲဒၣ်နီၤ တဲဝဲဒၣ်နီၤ အဘူးတံၢ်လၢမ့ၢ်ဝဲဒၣ်ဒီး စီၤမ့ၣ်အူ 32 နံၣ်, အူကၠၤဘံ 43 နံၣ် ဒီးအူအပီၣ် 75 နံၣ်, ပှၤသ့ၣ်တဖၣ်အံၤလီၤမၢ်ဝဲဒၣ်ကိးဂၤဒဲးန့ၣ်လီၤ. သဝီဖိပိာ်မုၣ်တဂၤလၢအဘူးဘၣ်ဝဲဒၣ်ဒီး အဝဲဒၣ် ဟံၣ်ဖိဃီဖိတဒူၣ်လၢအမ့ၢ်ဝဲဒၣ် စီၤမ့ခၠံတကပၤမ့ၢ်နီၤ လၢအဝၤတပၤဒ်န့ၣ် တဲဝဲဒၣ်ဒ်အံၤမ့ၢ်နီၤ, အဝဲန့ၣ်အီၤဒ်န့ၣ် အဝဲအိၣ်ဒီးတၢ်အိၣ်အဝဲတၢ်ဃ့ၢ်အိၣ်ကဒုအလီၢ်ဒ်လီၤ အက့ၤလၢသဝီပူၤတဘူးဒံးဘၣ်, အဝဲတဲဝဲဒၣ်ဒ်အံၤနီၤ ဘၣ်တဘၣ်ဒီးပနာ်လၢသုးမီၤစိရိၤန့ၣ် ဒီး DKBA ဒုးခးသံအဝဲသ့ၣ်ဒုးလီၤတံၢ်လီၤ, မၤသံအဝဲသ့ၣ်ဒုးကမ့ၢ်သပှၢ်ကတၢၢ်လီၤ. ဘၣ်မနုၤဃိလဲၣ်နီၤ ဟီၣ်ကဝီၤဖဲတဘူးတယံၤဖဲတၢ်ကဲထီၣ်သးဖဲန့ၣ် ပလူၤဃုစ့ၢ်ကီးနီၤ ပလူၤဃုစ့ၢ်ကီး ပတထံၣ်ဘၣ်, ပတထံၣ်လၢ အထိးအနါနီၤ အဝဲသ့ၣ်တၢ်လီၢ်ဒီးပလူၤဆဲးကျိးက့ၤ ဟီၣ်ကဝီၤတၢ်လီၢ်လၢပှၤဃ့ၢ်အိၣ်ကဒုတၢ်လီၢ်သ့ၣ်တဖၣ်တတီၤဘၣ်တတီၤ ပတထံၣ်အဝဲသ့ၣ်ဟဲက့ၤခိၣ်ခံကဒါနီတဂၤစ့ၢ်ကီးဘၣ်, လၢသဝီပူၤနာ်က့ ပဆဲးကျိးနာ်က့ ပှၤတထံၣ်ဘၣ် တဲဝဲဒၣ်မ့ၢ်နီၤ. တကပၤတခီလၢဝ့ၢ်ပူၤ သုးမီၤစိရိၤသုးတၢ်လီၢ် သုးမီၤစိရိၤပၢၤကီၢ်တၢ်လီၢ်နာ်က့ ပဆဲးကျိးကွၢ်လၢန့ၣ် ပှၤလူၤဃုဝဲစ့ၢ်ကီး ပှၤတထံၣ်စ့ၢ်ကီးဘၣ်. ပဆဲးကျိးပသကိးတဖၣ်နာ်က့ ပှၤလူၤဃုအပြၢပစၢတပၢၢ်ထီၣ်နီတဂၤလၢၤဘၣ် ပှၤဃုဂၤအံၤန့ၣ်လီၤ. ဒီးလီၤမၢ်ကွံာ်ဝဲဒၣ်န့ၣ်လီၤ. ခီဖျိပဝဲဒၣ်တခီ ပအိၣ်ဒံးလၢ တၢ်ဃ့ၢ်အိၣ်ကဒုအလီၢ် ပက့ၤလၢသဝီပူၤတဘူးဒံးဘၣ် ပနၢ်ဟူတၢ်ကဲထီၣ်သးဒ်အံၤ, ပတယာ်လၢဘၣ်တဘၣ်ဟီၣ်ကဝီၤတၢ်လီၢ်ဖဲ သုးမီၤစိရိၤ DKBA ဆီလီၤသးအလီၢ်ဖဲန့ၣ် တဘူးတယံၤန့ၣ် ပှၤလဲၤမၤဘူးခဲအံၤတဘူးနီတဂၤဒံးဘၣ်. ပှၤတယာ်ဝဲလၢကမၤသံဝဲဒၣ်ဝံၤ ကပာ်ခူသူၣ်ဝဲတဘူးတယံၤဖဲန့ၣ်န့ၣ်လီၤ. တကပၤတခီဘၣ်ဃးဒီးသဝီဖိလၢ အဘူးဘၣ်ကဒါက့ၤဝဲဒၣ်ဒီး နါဆိဆိအ့ လၢခီပညီ ဖိသၣ်ဖိတဂၤန့ၣ် အမိၢ်တကပၤန့ၣ် အဝဲသ့ၣ်ဘူးတံၢ်တခီန့ၣ် လဲၤလူၤဝဲလၢခူလၢဝ့ၢ် ဒီးလူၤဃုဆဲးကျိးဝဲဒၣ်ဒီး သုးမီၤစိရိၤ ပှၤဘၣ်မူဘၣ်ဒါ လဲၤတၢၢ်ဝဲဒၣ်ဒီးကဒီးသဝီသးပှၢ်သ့ၣ်တဖၣ် မ့ၢ်လူၤဃုစၢၤ ဒီးလဲၤဃုစၢၤဝဲလၢ ဒ်သိးသုးမီၤစိရိၤသုးရ့ၣ်သုးထံးနာ်က့ ပှၤတထံၣ်ဘၣ်တဲဝဲဒၣ်. စးထီၣ်လၢတၢ်ကဲထီၣ်သးဝံၤလါ January 19 သီတုၤလၢအသီ 30 နံၤန့ၣ်တထံၣ်ဘၣ်. လဲၤဃုကွၢ်လၢတီၤကလ့ထီၣ်နာ်က့တထံၣ်ဘၣ်. ပှၤဃုဆဲးကျိးက့ၤ အထူအထံးတဘၣ်နီတပၤဘၣ်န့ၣ်လီၤ. ဒီးပှၤတယာ်ဝဲဒၣ်လၢ ဘၣ်တဘၣ်န့ၣ် ကဘၣ်တၢ်မၤသံဝဲဒၣ်ဖဲဟီၣ်ကဝီၤတၢ်လီၢ်ဖဲအသဝီခိၣ်ထီၣ်န့ၣ်လီၤ. ဆၢကတီၢ်ခဲအံၤတခီနီၤ ခီဖျိလၢတၢ်အိၣ်သးတၢ်ဒုးတၢ်ယၤအဖၢမုၢ်အဃိတးဒီး ပှၤဟးနါစိၤက့ၤနါစိၤစ့ၢ်ကီးတဘူၣ်ဘၣ်နီၤ. ဆၢကတီၢ်ခဲအံၤ သဝီဒ်အမ့ၢ်ကီၢ်ဖယၣ် ထံဖိစၢ်နီၤ မံဖးလဲၢ် အီၣ်ဘိတဲ နီၣ်ကဲ ဟီၣ်ကဝီၤသ့ၣ်တဖၣ်န့ၣ် သုးမီၤစိရိၤ DKBA ဒီး BGF တပၤနီၤ ဟဲထီၣ်အါအါဂီၢ်ဂီၢ် တၢ်ဘၣ်သဂၢၢ်တၢ်ဒုးကဲထီၣ်ဝဲဒၣ်ဒီး KNLA KNDO PDF ကိးမုၢ်နံၤဒဲးလီၤ. ဒီးဆၢကတီၢ်ခဲအံၤ တၢ်ဒုးကဲထီၣ်ဝးဝးတကးဒံးဘၣ်အဖီခိၣ် သုးမီၤစိရိၤစ့ၢ်ကီးဟးခးလီၤကျိဖးဒိၣ်ဝးဝး ကဘီယူၤမ့ၣ်ပိၢ်စ့ၢ်ကီးဟဲတၢၤလီၤဝဲ. တကပၤတခီ သုးမီၤစိရိၤအံၤတီၢ်ဝဲလၢကထီၣ်ဟံးန့ၢ်ကဒါက့ၤဝဲဒၣ် တီနီၣ်ကစၢၢ်ကျဲလီၢ်လံၤတုၤလၢမ့ၢ်န့ၢ်မ့ၢ်ဝံၤန့ၣ် ကဂ့ၤဝဲလၢတၢ်ဘံၣ်တၢ်ဘၢလၢ Asia ကျဲမုၢ်အဂီၢ်လၢအဝဲသ့ၣ်ကိးအိးထီၣ်က့ၤဝဲ Asia ကျဲမုၢ် ဘၣ်ဃးဒီးကီၢ်ခံဘ့ၣ်မုၢ်ကျိၤဝဲၤကွာ်ပနံာ်တၢ်ကၤ တၢ် ဆှၢထီၣ်ဆှၢလီၤအကျိၤအံၤအဃိတၢ်ဒီး ဆှၢထီၣ်သုးဂံၢ်ဘါဒီးစုကဝဲၤဒိၣ်သ့ၣ်တဖၣ်ဒီးတၢ်ဒုးစဲးကဲထီၣ်ဝဲကိးမုၢ်နံၤဒဲး လၢသုးမီၤစိရိၤကရူၢ်အဘၢၣ်စၢၤဒီး KNLA KNDO PDF ကရူၢ်အဘၢၣ်စၢၤတၢ်ဒုးကဲထီၣ်ဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါ လၢတဲဖျါဒီပုၢ်ဒီဝဲၢ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်သၢခါတခါ ပကလဲၤကဒါက့ၤလၢ တၢ်ဂ့ၢ်ဘၣ်ဃးဝဲဒၣ်လၢသုးက့တၢတကပၤကဒီးမ့ၢ်နီၤ. သုးက့တၢတကပၤန့ၣ် အဝဲဒၣ်ဘၣ်တၢ်ကွဲးလီၤဝဲဒၣ်နီၤ ဖဲလါ February 3 သီ 2026 လၢအမ့ၢ်ဝဲ KNU လီၢ်ခၢၣ်သးတပၤကွဲးလီၤဝဲဒၣ်မ့ၢ်နီၤ. ဖဲ 2026 နံၣ်နီၤ လါ January 1 သီ, sorry, လါ January 1 သီကွဲးဒၣ်ဖဲန့ၣ်မ့ၢ်နီၤ. တၢ်တခါအံၤလၢလါ January 1 သီလံဧါ. ယဆိကမိၣ်ကဘၣ်မ့ၢ်လါ February 1 သီ ဒီပုၢ်ဒီဝဲၢ်မ့ၢ်နီၤ, ယဆဲးကွၢ်လၢတၢ်ဖီခိၣ်တကဲး. ကွဲးဒီးဝဲလၢလါ January 1 သီဒီးနီၤ. တၢ်ဂ့ၢ်တခါအံၤလၢလါ January လံဒီး အဝဲဟဲက့ၤပၢၢ်ထီၣ်ဒၣ်ခဲအံၤလီၤ. မ့တမ့ၢ်တခီဒီး ပှၤကွဲးဒၣ်ကမၣ်တစဲးဃီနီၤ. Sorry, မ့ၢ်ကမၣ်ဒီးကမၣ်, မ့ၢ်ဘၣ်ဒီးဘၣ်လီၤမ့ၢ်နီၤ. သနာ်က့ကွဲးဝဲဒၣ်လၢ လါ January 1 သီမ့ၢ်နီၤ. ဒီးယဆိကမိၣ်န့ၣ် ကဘၣ်မ့ၢ်လၢလါ February 1 သီ တၢ်ကဲထီၣ်သးတခါအံၤမ့ၢ်နီၤ. ဘၣ်မနုၤဃိ တၢ်ဆၢကတီၢ်ယံာ်တလါမးန့ၣ် ဟဲက့ၤပာ်လီၤက့ၤဒုးအတလိၤဘၣ်. သနာ်က့ဒီးဒ်လဲၣ်ဒ်လဲၣ်ဂ့ၤမ့ၢ်နီၤ, တၢ်ကဲထီၣ်သးကွဲးဝဲဒၣ်လၢလါ January 1 သီ တဲဝဲဒၣ်ဒ်န့ၣ်မ့ၢ်နီၤ. အဝဲကဘၣ်ဝဲဒၣ်ဖဲ မုၢ်ထူၣ် 12 နၣ်ရံၣ် 16 မံးနံးအဆၢကတီၢ်န့ၣ် သုးမီၤစိရိၤကဘီယူၤဒုးသုး Jet Fighter ဟဲတ့ၢ်လီၤဝဲမ့ၣ်ပိၢ်ခံဖျၢၣ်ဖဲ KNU ကညီဒီကလုာ်စၢဖှိၣ်ကရၢကီၢ်သူလ့ၤတၢ်ပၢဟီၣ်ကဝီၤလၢအမ့ၢ်ဝဲဒၣ်ဒူသထူၣ်ကီၢ်ရ့ၣ် ကိးဒၣ်လၢကၠဲၣ်ထိးကီၢ်ဆၣ် ကၠီၣ်ယံၤဒွ့သဝီမ့ၢ်နီၤ. အဃိနီၤ တဲဝဲဒၣ်မ့ၢ်နီၤ ကၠီၣ်ယံၤဒွ့သဝီဖဲန့ၣ်ဒီး ကျဲမုၢ်ဒိၣ်ကပၤဖဲန့ၣ်အဃိ ကမျၢၢ်ဟံၣ်တဖျၢၣ်ဒီး ရီဘၢၣ်ထူၣ်တနီၤဟးဂီၤဝဲဒၣ်န့ၣ်လီၤ. ယဆိကမိၣ်ကဘၣ်မ့ၢ်လၢလါ February 1 သီ ဒီပုၢ်ဒီဝဲၢ်နီၤ. တၢ်တခါအံၤမ့ၢ်တကမၣ်ဘၣ်န့ၣ်မ့ၢ်နီၤ, တၢ်ကဲထီၣ်သးဝဲမ့ၢ်နီၤ သုးမီၤစိရိၤဒုးမၤတၢ်ရၢရၢဆၢဆၢဒ်ပသ့ၣ်ညါအသိးလီၤမ့ၢ်နီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ်လၢ အဝဲအကတၢၢ်တခါလၢပာ်ပနီၣ်သၢခါန့ၣ်မ့ၢ်နီၤ. သနာ်က့ခဲအံၤန့ၣ် တၢ်ဂ့ၢ်တခါလၢပသ့ၣ်ညါလၢ မင်းအောင်လှိုင် န့ၣ် အဝဲထိၣ်လီၤမၢ်သးဖးန့ၣ်လီၤ ဒီပုၢ်ဒီဝဲၢ်မ့ၢ်နီၤ. ခဲအံၤန့ၣ် Russia အဝဲထံဂုၤကီၢ်ဂၤကတိၤခိၣ်လၢအဝဲရ့ဒီး မင်းအောင်လှိုင် ဘူးဘူးကတၢၢ်တဂၤန့ၣ် အဟဲတုၤအအိၣ်ခိး မင်းအောင်လှိုင် ဒၣ်လဲာ်ဒီး တုၤလၢခဲအံၤန့ၣ်မ့ၢ်နီၤ မင်းအောင်လှိုင် တပၢၢ်ထီၣ်လၢတၢ်အိၣ်ဖှိၣ်အပူၤဘၣ်. ဒီးပှၤလၢတူၢ်လိာ်ဝဲဒၣ် Russia ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် မ့ၢ်ဝဲဒၣ် မင်းအောင်လှိုင် ပှၤအခၢၣ်စးဘၣ်ဃးဝဲလၢပဒိၣ်ပှၤသ့ၣ်တဖၣ်န့ၣ်တူၢ်လိာ်ဝဲဒ်န့ၣ်, မ့မ့ၢ်လၢ မင်းအောင်လှိုင် သုးကရူၢ်တပၤဒီးပှၤဘၣ်မူဘၣ်ဒါတပၤန့ၣ် ပှၤတထံၣ်လၢ လဲၤထံၣ်လိာ်သးဒီး Russia ခိၣ်နၢ်သ့ၣ်တဖၣ်ဘၣ်. ဒီး မင်းအောင်လှိုင် န့ၣ် လီၤမၢ်ဝဲဒၣ် ပှဲၤထီၣ်ဝဲဒၣ်ဃိးသီတသီလံမ့ၢ်နီၤ ထိၣ်လီၤမၢ်အသးန့ၣ်, လၢလီၤမၢ်လၢတၢ်ဂ့ၢ်မနုၤလဲၣ်နီၤ တၢ်ဂ့ၢ်တမံၤမံၤဧါ မ့တမ့ၢ်တခီန့ၣ် လၢအဝဲတၢ်ဘၣ်ထံၣ်လိာ်သးဒီး Russia န့ၣ် လၢတၢ်ဂ့ၢ်အဂၤတခါခါ တၢ်ဘၣ်ဂ့ၤကအိၣ်ဧါဒီးပတဲတသ့ဘၣ်နီၤ. အဃိသတးဒီး ခဲန့ၣ်ပှၤကမျၢၢ်သ့ၣ်တဖၣ်သူၣ်ကိၢ်သးဂီၤတၢ်လၢအဂီၢ်ဒိၣ်မး မင်းအောင်လှိုင် မ့ၢ်နီၤ. ကမျၢၢ်သ့ၣ်တဖၣ်သူၣ်ကိၢ်သးဂီၤတၢ်လၢအဂီၢ်န့ၣ် ဘၣ်မနုၤအဃိလဲၣ် ကမျၢၢ်သးဂ့ၤလၢ အမ့ၢ်လီၤမၢ်န့ၣ် လီၤမၢ်ဒၣ်ဝဲတစိၤသး, မ့ၢ်ဟဲက့ၤပၢၢ်အီၤန့ၣ် ကပျုၢ်ဒိၣ်န့ၢ်အလီၢ်ဒ်န့ၣ်မ့ၢ်နီၤ. အဃိသတးန့ၣ် တၢ်လၢပှၤပျုၢ်လီၢ်လၤ ပှၤပျုၢ်တၢ်စိတၢ်ကမီၤတမျိုးန့ၣ် အဝဲဒၣ် ပှၤဘှီဘၣ်အကီဒိၣ်န့ၢ်ဒံး အဝဲဒၣ်ပှၤလၢနၢ်ပၢၢ်ထံရူၢ်ကီၢ်သဲးတဖၣ်န့ၣ်ဒံးမ့ၢ်နီၤ. အဃိသတးန့ၣ် တၢ်ဂ့ၢ်ကီလၢကမျၢၢ်တဖၣ်အဂီၢ်စ့ၢ်ကီးဒ်န့ၣ်မ့ၢ်နီၤ. အဃိသတးန့ၣ် ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ် အဝဲန့ၣ်မ့ၢ်ဝဲဒၣ် မင်းအောင်လှိုင် အတၢ်ဟူးတၢ်ဂဲၤတခါလၢအလီၤမၢ်မ့ၢ်နီၤ. အဝဲတၢ်သတူၢ်ကလာ်လၢအလီၤမၢ်ယံၤကတၢၢ်လၢ အဝဲဟံးတၢ်စိတၢ်ကမီၤ စိၤသ့ၣ်တဖၣ်မ့ၢ်နီၤ လီၤမၢ်ပှဲၤထီၣ်ဃိးသီတသီလံမ့ၢ် ထိၣ်လီၤမၢ်အသးမ့ၢ်နီၤ. ဒီးဒ်န့ၣ်အသိးစ့ၢ်ကီးလၢ အဝဲဒၣ် KNA အခိၣ်လၢပသ့ၣ်ညါဝဲဒၣ် ချစ်သူ နာ်က့ ထိၣ်လီၤမၢ်အသးစ့ၢ်ကီးခဲအံၤမ့ၢ်နီၤ. ဒီးခံမံၤတမံၤန့ၣ် တၢ်ဂ့ၢ်လၢခဲအံၤန့ၣ် ပသ့ၣ်ညါလၢ ကၠီၣ်တဲၣ်ဒီးယိၤ, ကၠီၣ်တဲၣ်ဒီးယိၤဝဲလၢ ကၠီၣ်တဲၣ်ဒီးအမဲရကၤစ့ၢ်ကီးထံၣ်လိာ်ကဒီးသးနီၤ ဘၣ်ဃးဝဲဒၣ်လၢ အဝဲသ့ၣ် ကၠၢဖၠးတၢ်ဂ့ၢ်တကပၤစ့ၢ်ကီးမ့ၢ်နီၤ. အဝဲန့ၣ်ဒီးတၢၣ်ပီၣ်တၢၣ်ပီသကိးသးတၢ်ဂ့ၢ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီပုၢ်ဒီဝဲၢ်ဒ်လဲၣ်ဒ်လဲၣ်ဂီၤဒုဒီး တၢ်ဂ့ၢ်တၢ်ကျိၤတၢ်ကစီၣ်လၢအလီၤတိၢ်လီၤဆီမ့ၢ်အိၣ်န့ၣ် ပကစးပာ်ဖျါအံၤလၢခံန့ၣ်လီၤ. တနံၤညါအံၤဒု တဂီၤညါတၢ်ဂ့ၢ်တၢ်ကျိၤတၢ်ကစီၣ်ဒီးကမ့ၢ်ဒၣ်တုၤလီၤမ့ၢ်နီၤ. ဂီၤန့ၣ်ဟါနၤလၢအံၤကိးဒံကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသု ကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုဂၤလီၤ. တၢ်ဘျုးဂီၤန့ၣ်ဟါနၤလၢခဲလၢာ်နီၤ.